နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနံၤညါအံၤ ပၢၢ်ထီၣ်လၢမုၢ်ထူၣ်ဂီၤ မ့ၢ်ဂဲၤထၢၣ်မုၢ်ဂီၤဒီး မ့ၢ်ဝံၤဒီး ဂဲၤထၢၣ်ဒီးတၢ်ဖိအီထံအီနီၣ်ဝံၤ က့ၤမံၤကဒီး ကနၣ်တသ့နၤဒီး မံတပျၢ်အီၤခံပျၢ်န့ၣ် တဘၢသးလၢပှၤဒိၣ်ထီၣ်သီမ့ၢ်ဝံၤယၤ ကဲ ဒီပုၢ်ဝဲၢ်သ့ၣ် ယဆိကမိၣ်သးဘၣ်ဒီး ပကဘၣ်ဟဲက့ၤကဒါက့ၤလၢမုၢ်ထီၣ်ခၢၣ်သး အတၢ်ဂ့ၢ်ကဒီးလီၤ လၢ Iran ဒီးအံၣ်စရ့လးဒီးအမဲရကၤ အတၢ်ဒုးအဂ့ၢ်အကျိၤန့ၣ်လီၤ. တဂီၤညါအံၤန့ၣ်ဒီး ယလဲၤဟံးန့ၢ်တၢ်ကစီၣ်လၢ Thairath Online အဝဲကွဲးဝဲဒၣ်တၢ်ကစီၣ်ခိၣ်တီတခါ တဲဝဲဒၣ် อิหร่านตั้งสามเงื่อนไขยุติสงคราม ยอมรับสิทธิอันชอบธรรม เรียกร้องชดเชยค่าเสียหาย รับรองไม่โจมตีอีก Iran ဃ့ထီၣ်ဝဲဒၣ် တၢ်ဂ့ၢ်သၢခါလၢတၢ်ပတုာ်တၢ်ခးကကဲထီၣ်သးအဂီၢ်, တိခိၣ်တခါန့ၣ် အဝဲတဲဝဲဒၣ်လၢ နကဘၣ်အၢၣ်လီၤတူၢ်လိာ် Iran ဒ်အမ့ၢ် Iran အသိး, ဒ်တၢ်မ့ၢ်တၢ်အသိးမး, အခီပညီ Iran ကဲပှၤကလဲၣ်ဒီး နဘၣ်အၢၣ်လီၤတူၢ်လိာ်ကန့ၣ်လီၤ. ဝံၤဘျီဒုဒီး ဆူမဲာ်ညါတခါ အဝဲဃ့ဝဲဒၣ်အခိၣ်ပှ့ၤ တၢ်ဟးဂူာ်ဟးဂီၤလၢအကဲထီၣ်သးလၢတၢ်ဒုးတဘျီညါအံၤ, ဝံၤဘျီန့ၣ်ဒီး အကတၢၢ်တခါန့ၣ် တဲဝဲဒၣ်လၢ နကဘၣ်အၢၣ်လီၤဆူမဲာ်ညါ နတခး Iran နီတဘျီလၢၤဘၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲ 12 3 2026 ဖဲဂီၤခီ 9 နၣ်ရံၣ် 15 ပနံးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်သၢခါလၢ Iran အကီၢ်ခိၣ် အဝဲဃ့ထီၣ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တထီလၢကဲဆီဘၣ် တဲဝဲဒၣ်ဖဲတၢ်တ အဝံသးစူၤလၢ မဟါတနံၤ ဖဲ 11 3 2026 န့ၣ် Masoud Pezeshkian အဝဲမ့ၢ်ဝဲဒၣ် Iran အ president ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢတၢ်ဒုးတၢ်ယၤတဘျီညါအံၤန့ၣ် ဟဲကဲထီၣ်အသးခီဖျိလၢ အမဲရကၤဒီး Zionist အတၢ်ပာ်ဖှိၣ်ထီၣ်လိာ်အသး, တၢ်လၢ Zionist န့ၣ် မ့ၢ်ဝဲဒၣ်ပှၤလၢကွၢ်အံၣ်စရ့လးတမုာ်ဘၣ်သ့ၣ်တဖၣ်ကိးအံၣ်စရ့လးန့ၣ်လီၤ. အဃိသတးဒီးန့ၣ်ဒီး နအီၣ်ဘၣ်လီၤ, တကိးဝဲဒၣ်လၢအံၣ်စရ့လးအမံၤဘၣ်, ကိးဝဲဒၣ်လၢ Zionist လီၤ. တၢ်ဒုးဝဲအံၤန့ၣ် စးထီၣ်သးခီဖျိလၢအမဲရကၤဒီး Zionist ပာ်ဖှိၣ်ထီၣ်လိာ်အသး ဒုးသကိးဝဲဒၣ် Iran အဃိသတးဒီးန့ၣ် တဲဝဲဒၣ်ကျဲအိၣ်ထဲတဘိ လၢကပတုာ်ကွံာ်တၢ်ဒုးတၢ်ယၤအံၤန့ၣ် ကဘၣ်အိၣ်ဒီး ကဘၣ်ဒိးသန့ၤထီၣ်အသး လၢတၢ်ဂ့ၢ်သၢမျိုး အအံၤန့ၣ်မး တၢ်ဒုးပတုာ်ကွံာ်အသးကသ့န့ၣ်လီၤ. ဝံၤဘျီန့ၣ်ဒီး စးထီၣ်ဝဲဒၣ်တိခိၣ်တထံၣ်န့ၣ် ဒ်သိးဒီးယတဲဖဲမုၢ်ကၢၢ်န့ၣ် တဲဝဲဒၣ်လၢ ต้องมีเงื่อนไขสามประการ ได้แก่การยอมรับสิทธิอันชอบธรรมของอิหร่าน တိခိၣ်တထံၣ်န့ၣ် တဲဝဲဒၣ် နကဘၣ်အၢၣ်လီၤတူၢ်လိာ် Iran ဒ်အမ့ၢ်တၢ်အသိး, Iran ကဲပှၤကလဲၣ် နကဘၣ်အၢၣ်လီၤတူၢ်လိာ် Iran မ့ၢ်ထံကီၢ်တဘ့ၣ် လၢအိၣ်ဒီးတၢ်ဘျၢသဲစး ဒ်သိးဒီးသုသ့ၣ်ညါအသိး သုကဘၣ်အၢၣ်လီၤတူၢ်လိာ်ဒ်အန့ၣ်, ဝံၤဘျီန့ၣ် တဲဝဲဒၣ် การชดเชยค่าเสียหายจากสงคราม နကဘၣ်လီၤက့ၤ တၢ်ဟးဂူာ်ဟးဂီၤလၢအကဲထီၣ်လၢ Iran အကီၢ်တဘျီညါအံၤ လၢကျိၣ်လၢစ့, နကဘၣ်လီၤက့ၤလၢကျိၣ်လၢစ့ တဲဝဲဒၣ် ဟံၣ်တၢၤဃီတၢၤပှဲၤဖျၢၣ်လဲၣ် ကၠိပှဲၤဖျၢၣ်လဲၣ် တၢ်သူၣ်ထီၣ်ဟးဂီၤဆံးအါလဲၣ် နဘၣ်လီၤက့ၤခဲလၢာ် တဲဝဲ. ဝံၤဘျီန့ၣ် တဲဝဲဒၣ် และการรับประกันจากประชาคมระหว่างประเทศ ว่าจะไม่เกิดการรุกรานอีกในอนาคต သးလိၣ်ဘၣ်စ့ၢ်ကီးဝဲဒၣ် အကတၢၢ်တထံၣ် သၢထံၣ်တထံၣ်န့ၣ် သးလိၣ်ဘၣ်စ့ၢ်ကီးဝဲဒၣ်လၢ ထံဂုၤကီၢ်ဂၤသ့ၣ်တဖၣ်ကအုၣ်ကီၤစၢၤဝဲဒၣ်လၢ တၢ်မၤနၢၤအီၣ်ဃီၣ်ဒ်အံၤ ဆူမဲာ်ညါသုတကဲထီၣ်သးလၢၤတဂ့ၤ. အဝဲန့ၣ် Masoud Pezeshkian ဃ့ထီၣ်ဝဲဒၣ်သၢထံၣ် လၢတၢ်ဒုးကပတုာ်ကွံာ်သးအဂီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် พร้อมกันนี้ ประธานาธิบดีอิหร่าน ย้ำจุดยืนระหว่างการหารือกับผู้นำของรัสเซียและปากีสถาน ว่ารัฐบาลอิหร่านยังคงยึดมั่นต่อสันติภาพในภูมิภาค အဝဲကတိၤဝဲဒၣ်ကကးအံၤ Iran အကီၢ်ခိၣ်န့ၣ်ဒီး အဝဲတၢၣ်ပီၣ်လိာ်သးဒီး Russia အကီၢ်ခိၣ် ဝံၤဘျီန့ၣ်ဒီး တၢၣ်ပီၣ်စ့ၢ်ကီးဝဲဒၣ်ဒီး Pakistan အဝဲဒၣ်ကကးအံၤ တဲဝဲဒၣ်လၢပဝဲဒၣ် Iran န့ၣ် ပဟံးဃာ်ပစိာ်မူဃာ် တၢ်မုာ်တၢ်ခုၣ်လၢဟီၣ်ကဝီၤဖဲဖဲအံၤလီၤ. အဲၣ်ဒိးစံးဝဲဒၣ်လၢပအိၣ်ဒၣ်ပဝဲ လၢအပူၤကွံာ်ဃဲဃဲ ပတဟးဃုတၢ်က့ၣ်တၢ်ကူလၢပှၤဂၤအအိၣ်ဘၣ်, ပတကဲထီၣ်တၢ်ဆူၣ်မဲကဲၤမဲ တၢ်ဆူၣ်တၢ်မဲ လၢပှၤဂၤအဖီခိၣ်ဘၣ်, ပအိၣ်လၢတၢ်မုာ်တၢ်ခုၣ်လီၤ. ဝံၤဘျီန့ၣ် တဲဝဲဒၣ် แต่การยุติความขัดแย้ง จะเกิดขึ้นได้ก็ต่อเมื่อ สิทธิ์ของอิหร่านได้รับการยอมรับอย่างชัดเจน အဃိသတးဒီးန့ၣ်ဒီး တဲဝဲဒၣ် တၢ်ကပတုာ်ကွံာ်ဝဲဒၣ် တၢ်ဘၣ်ဂ့ၤဂူာ်တဘျီညါအံၤ ကန့ၢ်ကသ့အဂီၢ်န့ၣ် ကဘၣ်အိၣ်ဒီးတၢ်အၢၣ်လီၤတူၢ်လိာ်ဝဲဒၣ်လၢအံရၣ် အတၢ်ဃ့ထီၣ်လၢအၢၣ်လီၤဝဲဒၣ်သ့သ့ၣ်တဖၣ်န့ၣ်လီၤ. အဝဲန့ၣ်စံးဝဲဒၣ်ကန့ၣ် တၢ်တခါယဘၣ်သးတဲဆှဲထီၣ်ခံတစဲးဖိ အဝဲတဲဝဲဒၣ်လၢ အံရၣ်န့ၣ် အိၣ်ဒၣ်တၢ်မုာ်မုာ်ခုၣ်ခုၣ်လၢဟီၣ်ကဝီၤဖဲဖဲန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤ တမ့ၢ်လၢပတဲဆူးတဲဆါအီၤဘၣ် ဒ်သိးဒီး Hezbollah ဒ်သိးဒီး Hamas ဒ်သိးဒီး Houthi အပှၤ အံရၣ်ဆီၣ်ထွဲတၢ်စုကဝဲၤလဲၣ်ကိးယၤဒီး ဒ်သိးဒီးအတၢ်ကခးအံၣ်စရ့လးအဂီၢ်န့ၣ် နတဲလၢနအိၣ်ဒၣ်န့ၣ် မုာ်မုာ်ခုၣ်ခုၣ်ဒုး okay ယါဒီး နကစၢ်န့ၣ်ဒုးတခးဘၣ် ဘၣ်ဆၣ်သနာ်က့ဒီး နဆၢၣ်သၢအီၣ် နစုဒုၣ်စုတီၤသ့ၣ်တဖၣ်န့ၣ် ခးအံၣ်စရ့လးကိးမုၢ်နံၤ ဃုအံၣ်စရ့လးတၢ်က့ၣ်တၢ်ကူးကိးမုၢ်နံၤဒဲး အဃိသတးဒီးန့ၣ်ဒီး ယဆိကမိၣ်သးပှၤလဲၤခးတၢ်န့ၣ်ဒုးအဘၣ်လီၤ. တၢ်တမံၤဂ့ၤ တၢ်တလၢ်ဂ့ၤ တၢ်ပမ့ၢ်တဲလိၤလိၤ နဘၣ်ဒိသံလၢအမိၢ်ပှၢ်ဝံၤမး ဒ်သိးဒီးအဖိလံၤသ့ၣ်တဖၣ်သုတကိးတဂ့ၤ ကကန့ၣ်မ့ၢ်နီၤ ယတဲတၢ်ခါမ့ၢ်ကမၣ်ဒီးဝံသးစူၤ ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ทั้งนี้ คำแถลงดังกล่าวมีขึ้นในช่วงที่ความพยายามทางการทูตกำลังเข้มข้นขึ้น တဲဝဲဒၣ် Pezeshkian အတၢ်ပာ်ဖျါတဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးဖဲ တၢ်ဂ့ၢ်လိာ်ဘှီလိာ်သးလၢ ခၢၣ်စးဒီးခၢၣ်စးအဖၢမုၢ်န့ၣ်လီၤ. အခီပညီန့ၣ် သူဝဲဒၣ်မီၤသီတကကိး မီၤသီလၢကီၢ်သ့ၣ်တဖၣ်ထံၣ်လိာ်သး တၢၣ်ပီၣ်သကိးလိာ်သးလၢကဟးဃုကျဲဟးထီၣ် လၢတၢ်ဘံဘူတဘျီညါအံၤ เพื่อควบคุมสถานการณ์ความตึงเครียดในภูมิภาค ဒ်သိးဒီးတၢ်ဖ့ၣ်ဆၢသ့ၣ်တဖၣ်အသကွီၢ်သုတလဲၤထီၣ်လၢဟီၣ်ကဝီၤဖဲန့ၣ်လၢၤတဂ့ၤ โดยรัสเซียยังคงติดต่อกับผู้นำอิหร่านอย่างใกล้ชิด Russia အကီၢ်ခိၣ်သနာ်က့ Vladimir Putin အဝဲဆဲးကျိးဝဲဒၣ်ဒီး Iran အကီၢ်ခိၣ် ကတိၤသကိးတၢ်ဘူးဘူးတံၢ်တံၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် အကတၢၢ်ကွဲးက့ၤဝဲဒၣ် พร้อมเรียกร้องให้ทุกฝ่ายยุติการสู้รบ และลดความรุนแรงของสถานการณ์ ဝံၤဘျီန့ၣ်ဒီး Putin န့ၣ် တုၤမ့ၢ်လၢအဝဲတဲဘၣ်တၢ်ဒီး Masoud Pezeshkian ဝံၤဘျီန့ၣ် ဃ့ထီၣ်ဝဲဒၣ်လၢကိးကပၤဒဲး ကပတုာ်ကွံာ်တၢ်ဒုးတၢ်ယၤ မၤလီၤစှၤကွံာ်တၢ်ဖ့ၣ်ဆၢသ့ၣ်တဖၣ်န့ၣ်တက့ၢ်. တၢ်ကစီၣ်တခါအံၤန့ၣ်ဒီး အဝဲ Thai Rath Online လဲၤဟံးန့ၢ်ကဒီးဝဲဒၣ်လၢ Al Jazeera တဘျီကဒီးန့ၣ်လီၤ. Putin သနာ်က့ အဝဲ Xi Jinping သနာ်က့ ပှၤသ့ၣ်တဖၣ်အံၤတကြၢးဘၣ်လၢအကဘၣ်ဟ့ၣ်ကူၣ်ပှၤဂၤဘၣ်ဃးဒီးတၢ်မုာ်တၢ်ခုၣ်ဘၣ်. Putin သနာ်က့ အဝဲတမ့ၢ်ပှၤလၢအအဲၣ်တၢ်မုာ်တၢ်ခုၣ်က့ဘၣ်. မ့မ့ၢ်ပှၤအဲၣ်တၢ်မုာ်တၢ်ခုၣ် အဝဲတဘၣ်လဲၤဂုာ်န့ၢ်ဆူၣ် လဲၤဝဲနုာ်ခး Ukraine 3 နံၣ် 4 နံၣ် နုာ်လီၤလၢ 5 နံၣ်လံဘၣ်. အနီၢ်ကီၢ်န့ၣ် ဘၣ်ဃးဒီး peace န့ၣ် တကြၢးဘၣ်လၢအဝဲကတိၤဝဲဒၣ်ဘၣ်. ဘၣ်မတၤလဲၣ်တၢ် အမၤဝဲတန့ၢ် လၢ Xi Jinping သနာ်က့ အဆှါသံအအံၤတဂၤအံၤ အဝဲ တဟဲဂီၤစုဂီၤခီၣ်ဘၣ်ဃးဒီးတၢ်ဒုးတၢ်ယၤဘၣ်. အိၣ်ဒၣ်သူတၢ်ကလုၢ်န့ၣ် ပတုာ်ကွံာ် ပတုာ်ကွံာ် ပတုာ်ကွံာ်. အနီၢ်ကစၢ်ဒၣ်ဝဲသနာ်က့ဒီး Taiwan တဘ့ၣ်န့ၣ် မၤပျံၤမၤဖုးဝဲဒီးယုၢ် Taiwan မ့ၢ်ပှ့ၤထီၣ်တၢ်စုကဝဲၤတဘျီဘျီန့ၣ် နီၣ်ထီၣ်အကဘီထံဒုးသုးသ့ၣ်တဖၣ် လဲၤမၤဝ့ၤမၤဝီၤလၢ ပှၤကီၢ်ကပၤလံ. Taiwan မ့ၢ်တူၢ်လိာ်ကီၢ်မုၢ်နုာ် အကီၢ်ခိၣ်ကီၢ်နၢ်ပဒိၣ်ပပှၢ်တဂၤ အမၤထီၣ်လံ, လဲၤစံၣ်လိသး လဲၤခးလိ တၢ်လၢ Taiwan အကီၢ်ကပၤ, ခး တပျုတပျး တပျံၤတပျးဝဲဒၣ် Taiwan အကီၢ်ဒီးယုၢ်. အဃိသတးဒီးအဝဲန့ၣ်မ့ၢ် တၢ်သကဲးပဝးတခါလၢ တၢ်မၤနၢၤအီၣ်ဃီၣ် တမ့ၢ် peace အတၢ်ပနီၣ်ဘၣ်. အဃိသတးဒီးန့ၣ် အဟးတဲပှၤဂၤန့ၣ် အတဲဝဲဒၣ်သ့ ဘၣ်ဆၣ်သနာ်က့ဒီး အတကွၢ်လီၤကစၢ်သးက့ဘၣ်. အဃိသတးဒီးန့ၣ် ယဆိကမိၣ်သးလၢ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤ ပှၤလၢအကျဲၤကူကျဲၤဖိးတၢ်ကဘၣ်မ့ၢ်ပှၤလၢအအဲၣ်တၢ်မုာ်တၢ်ခုၣ်နီၢ်ကီၢ်မး, လၢယတၢ်ထံၣ်န့ၣ် တဘၣ်မ့ၢ်ပှၤခံဂၤပှၤသၢဂၤန့ၣ်ဘၣ်. အတအဲၣ်တၢ်မုာ်တၢ်ခုၣ်ဘၣ် ပှၤခံဂၤသၢဂၤန့ၣ်, နမၢလၢ Putin ဟဲ ကျဲၤတၢ်ဃူတၢ်ဖိးလၢတၢ်အကစၢ်ဒၣ်အစုကဲထဲတၢ်သွံၣ်ဒီး ပှၤ Ukraine တၢ်သွံၣ်လီၤကၠီၤကိးမုၢ်နံၤဒီး တၢ်မ့ၢ်တၢ်အဂ့ၢ်အကျိၤန့ၣ် ယတတဲဘၣ်ခီ အဝဲ Ukraine ဒီး Russia တၢ်ဒုးန့ၣ် ကဲထီၣ်ဒံးဒၣ်တၢ်သးကိးမုၢ်နံၤလီၤ. ပူၤကွံာ်ခးတပျုာ်ဝဲဒၣ် Ukraine အကီၢ်န့ၣ် drone န့ၣ် တနံၤအဘ့ၣ်လၢ 400 500 400 500 ပှၤဟံၣ်ပှၤတၢၤလီၤမုၢ်လီၤသွီ ပှၤသံဒီးယုၢ် ခးဟးဂီၤပှၤစဲးဖီကဟၣ် ပှၤတၢ်သူၣ်ထီၣ်လၢကဲဘျုးလၢပှၤကမျၢၢ်သ့ၣ်တဖၣ်အဂီၢ် လီမ့ၣ်လီမ့ၣ်အူဖးဆါလီ gas လီ အန့ၣ်ကဲထီၣ်သးထီဘိလီၤ. အဃိသတးဒီးန့ၣ် တကြၢးဘၣ်လၢပှၤဝဲန့ၣ်ကဟဲတဲတၢ်မုာ်တၢ်ခုၣ်ဘၣ်. မ့ၢ်တဲဒီးထီပှၤတဂၤ အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ သၢခါလၢ Masoud Pezeshkian Iran အကီၢ်ခိၣ် ဃ့ထီၣ်ဝဲဒၣ်လၢတၢ်ကပတုာ်ကွံာ် တၢ်ဒုးကကဲထီၣ်သးအဂီၢ်န့ၣ်လီၤ. ကဘၣ်ခိးကွၢ်ကဒါက့ၤလၢအမဲရကၤ အတၢ်ဟူးတၢ်ဂဲၤကပာ်ဖျါဝဲဒၣ်ကလဲၣ်. ယကနၣ်ဃီအတၢ်န့ၣ်ဒုးကဲထီၣ်သးတသ့ဘၣ်ဧါ. နကဘၣ်အၢၣ်လီၤ Iran ဒ်အမ့ၢ် Iran အသိး ဒီးတၢ်ပှၤဘၣ်သးဟ့ၣ်နအိၣ်ဒီးတၢ်ဆီတလဲ အဝဲဒၣ်နထံကီၢ်တၢ်ပၢတၢ်ပြး, နပၢတၢ်လၢတၢ်ဘူၣ်တၢ်ဘါဒီးတၢ် အဝဲမၤဒၢၣ်မၤလီၤပှၤပိာ်မုၣ်ပိာ်မၢၤသ့ၣ်တဖၣ်ရးမး, တၢ်ခွဲးတၢ်ယာ်တအိၣ်ဘၣ်, ပှၤထံဖိကီၢ်ဖိပာ်ဖျါထီၣ်သးတသ့ဘၣ်, တမံၤတလါတၢ်တဘၣ်သးဘၣ်န့ၣ် ပာ်ဖျါထီၣ်သးတဘူၣ်ဘၣ်မး, အဝဲန့ၣ် ဘၣ်အၢၣ်လီၤ Iran ဒ်အမ့ၢ် Iran အသိး, ဝံၤဘျီန့ၣ်ဒီး တဲဝဲဒၣ်လၢ နကဘၣ်လီၤက့ၤတၢ်ဟးဂူာ်ဟးဂီၤသ့ၣ်တဖၣ်လၢအပှ့ၤအါ, အဝဲန့ၣ်ယံာ်ကဲဒီးယၤ, တၢ်ဒုးတၢ်ယၤပူၤန့ၣ် ပတနၢ်ဟူပှၤဘၣ်လီၤက့ၤ အဝဲ တၢ်လၢအပှ့ၤကန့ၣ်နီတခီၣ်ဘၣ်. မ့မ့ၢ်ကန့ၣ်ဒုး ပယီၤမ့ၢ်ဘၣ်လီၤကဒါက့ၤကီၢ်သူလ့ၤဒုးအါ လီၤန့ၢ်လီၤလီၤဝဲလဲၣ်, တမ့ၢ်ပှၤလီၤက့ၤဝဲဒၣ်ဘၣ်. Russia နာ်က့မ့ၢ်ဘၣ်လီၤကဒါက့ၤ Ukraine လီၤဝဲကန့ၢ်ဧါ, နအံၣ်စရ့လးနာ်က့မ့ၢ်ဘၣ်လီၤကဒါက့ၤ န Gaza လီၤဝဲတန့ၢ်ဘၣ်ပှၤတဂၤ, အဃိသတးဒီးအလဲၤသးတသ့ဘၣ်. ဝံၤဘျီန့ၣ်ဒီး သၢထံၣ်တထံၣ်န့ၣ်ဒီး အဝဲ ကလဲၤဃီလဲၣ်မုၢ်ကီး ကနပကၣ် ကဘၣ်အုၣ်ကီၤလၢဆူမဲာ်ညါ တၢ်ခး Iran တဘၣ်ကဲထီၣ်အသးလၢၤဘၣ်. တၢ်တခါန့ၣ်ဒုး မ့ၢ်ကဲထီၣ်အသးဒုး ကကဲထီၣ်သးသ့လၢအနံၣ်အတီၢ်ပူၤလီၤ ယဆိကမိၣ်သး, လၢ 3 နံၣ် 4 နံၣ်အတီၢ်ပူၤဧါ. မ့မ့ၢ်ဆူမဲာ်ညါ နနၢ်မ့ၢ်က့ၣ်ဒုး ပှၤ confirm နၤဘူၣ်နီၢ်ဂၤဝဲလဲၣ်, နနၢ်မ့ၢ်က့ၣ်ပှၤခးကဒီးနၤဝဲသု, မ့မ့ၢ်နနၢ်မ့ၢ်လိၤယဲၢ်ဒုး ပတဲတသ့ဘၣ်. ခဲလၢာ်ခဲဆ့ နနၢ်မ့ၢ်လိၤလၢအတိခိၣ်န့ၣ် တမ့ၢ်လၢတၢ်ကမၤသးယကါအံၤဘၣ်ယဲၢ်. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.